ဘၣ်ကစၢ်ယွၤဒိၣ်မး လၢတနံၤညါအံၤစ့ၢ်ကီး ဟ့ၣ်ခွဲးဟ့ၣ်ယာ်ပှၤပာ်မူပှၤ ဒီးဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢအကၢကီၢ်ဒီးပှၤ, အဃိန့ၣ်ဒီးပစံးဘျုးကစၢ်ယွၤ, ဒီးပစံးဘျုးဘၣ်စ့ၢ်ကီးမိၢ်ပၢ်ဒီပုၢ်ဒီဝဲၢ် ခိၣ်နၢ်သရၣ်သမါကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါ ဒီးလၢတၢ်လီၢ်အဂုၤအဂၤကိးဂၤဒဲး ပစံးဘျုးလိာ်သကိးပသးစ့ၢ်ကီးန့ၣ်လီၤ. ဒီးလၢတဂီၤအံၤန့ၣ် ပသးအိၣ်မၤလိဝဲဒၣ်လံာ်စီဆှံဖိ ထဲတဒ့ဖိလၢအဖုၣ်ဖုၣ်ဖိ လၢဖျါဝဲဒၣ်လၢလံာ်ထါစံးထီၣ်ပတြၢၤ ယုၢ် 119 အဆၢဖိ 57, လံာ်ထါစံးထီၣ်ပတြၢၤ ယုၢ် 119 အဆၢဖိ 57 ကးဖဲန့ၣ်, ယွၤမ့ၢ်ယဂီၢ်လီၤ. ဒီးလၢပမ့ၢ်ဖးလၢခံအီၤန့ၣ် ယစံးလၢယကတိၤန့ၣ်ဖံးဃာ်နကလုၢ်ကထါလီၤ. ဘၣ်ဆၣ်တၢ်ကတိၤလၢ ပအဲၣ်ဒိးဟံးန့ၢ်သကိးသးတၢ်ဂံၢ်တၢ်ဘါလၢတဂီၤညါအံၤန့ၣ် ယွၤမ့ၢ်ယဂီၢ်လီၤ. အဝဲအံၤန့ၣ်မ့ၢ်တၢ်ကတိၤတခါလၢ အသူၣ်လီၤအသး ဂၢၢ်ဂၢၢ်ကျၢၤကျၢၤ လၢကစၢ်ယွၤအိၣ်လၢပအိၣ်တခီပၤ, ကစၢ်ယွၤမ့ၢ်ကစၢ်လၢအလဲၤတၢ်ဒီးပှၤထီဘိ, ကစၢ်ယွၤန့ၣ် မ့ၢ်ယဂီၢ်လီၤ. ကစၢ်ယွၤမ့ၢ်နဂီၢ်လီၤန့ၣ် အဝဲမ့ၢ်တၢ်ကတိၤတခါလၢအဒုးဟ့ၣ်ပှၤသးအတၢ်ဂံၢ်တၢ်ဘါ လၢခါဆူမဲာ်ညါတၢ်အိၣ်မူတၢ်လဲၤခီဖျိအဂီၢ်စ့ၢ်ကီးန့ၣ်လီၤ. ဒီးပတၢ်အိၣ်မူတၢ်လဲၤခီဖျိန့ၣ် ကစၢ်ယွၤခီဖျိလၢကစၢ်ယွၤမ့ၢ်ပဂီၢ်အဃိန့ၣ်ဒီး ပတၢ်အိၣ်မူန့ၣ်တဘျီဘျီန့ၣ် ပကဆိကမိၣ်သကိး ပကဆိကမိၣ်စ့ၢ်ကီးလၢ ကစၢ်ယွၤန့ၣ်မ့ၢ်ပတၢ်လီၤ. ဘၣ်ဆၣ် ပှၤမ့ၢ်တဲတၢ်ကတိၤလၢဘၣ်ဆၣ်န့ၣ် အဝဲအလီၢ်ခံန့ၣ် ဖျါဒ်သိးလၢတၢ်အိၣ်ဒံးတမံၤမံၤဘၣ်နီၤ. ယွၤမ့ၢ်ယဂီၢ်လီၤ. ဘၣ်ဆၣ် ယဘၣ်လဲၤခီဖျိတၢ်ဒ်သိးအံၤ ဘၣ်မနုၤလဲၣ်. အဝဲမ့ၢ်တၢ်တခါလၢထီဘိန့ၣ် တၢ်သံကွၢ်အံၤန့ၣ် အိၣ်ထီၣ်စ့ၢ်ကီးလၢ ပဝဲသ့ၣ်တဖၣ် ပတၢ်အိၣ်မူတၢ်လဲၤခီဖျိအပူၤ ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါကစီဒီး ကစၢ်ယွၤန့ၣ်မ့ၢ်ယဂီၢ်လီၤ. နာ်သက့ဒီးတၢ်လၢပဘၣ်မၤလိဘၣ်. အဃိသတးန့ၣ်ဒီး ပတၢ်အိၣ်မူန့ၣ် တၢ်အိၣ်မူန့ၣ် အဝဲအိၣ်ဒီးတၢ်မၤလိလၢအဟ့ၣ်ပှၤ တၢ်လၢပကဘၣ်ဆိကမိၣ်အီၤမ့ၢ်ဂ့ၤ, တၢ်လၢပကဘၣ်မၤအီၤမ့ၢ်ဂ့ၤ, ဒီးတၢ်လၢပကဘၣ်လဲၤက့ၤဖံးမၤအဖီခိၣ်န့ၣ် ကစၢ်ယွၤန့ၣ်သိၣ်လိပှၤ, ကစၢ်ယွၤန့ၣ်ဟ့ၣ်ပှၤတၢ်မၤလိလၢပတၢ်အိၣ်မူအပူၤဒၣ်လဲာ်န့ၣ် ကစၢ်ယွၤန့ၣ် အဝဲကတိၤတၢ်ဒီးပှၤကိးနံၤဒဲးလၢပတၢ်လဲၤခီဖျိအပူၤ. အဃိသတးန့ၣ် ပှၤအါဂၤနာ်က့န့ၣ်တဲဝဲဒၣ် ပမၤလိတၢ်လၢတီၤကၠိဒုန့ၣ် ဘၣ်သ့ၣ်သ့ၣ်န့ၣ် အကတၢၢ်ကအိၣ်ဘၣ်. ယမၤလိ, ယမ့ၢ်မၤန့ၢ် degree ထဲအံၤဒုဘၣ်လီၤ, ယကအိၣ်ဘှံးလီၤ. နာ်သက့ဒီး မ့မ့ၢ်တၢ်အိၣ်မူအတၢ်မၤလိအီၤန့ၣ် အဝဲအံၤ နတကတၢၢ်တဆ့, ပမ့ၢ်တဲန့ၣ် နတသံတဆ့န့ၣ် အဝဲနဘၣ်မၤလိတၢ် လၢကိးနံၤဒဲးတၢ်အိၣ်မူတၢ်လဲၤခီဖျိလီၤ. အဃိသတးန့ၣ်ဒီး ပကထံၣ်ဘၣ်လၢလံာ်စီဆှံအပူၤစ့ၢ်ကီး ပှၤစီဆှံလၢ ပှၤကွဲးဝဲဒၣ်အဂ့ၢ် ဒီးကဲထီၣ်ဝဲဒၣ် သးအတၢ်ဂံၢ်တၢ်ဘါ လၢပတၢ်လဲၤခီဖျိအပူၤန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ် အါစုအါဘျီလၢပတၢ်လဲၤခီဖျိအပူၤန့ၣ် ပဝဲပှၤကညီ ပှၤကညီန့ၣ် ပတၢ်မ့ၢ်တၢ်န့ၣ် ပလီၤဘှါသ့, ပလီၤဘှါတၢ်လီၤဘှါအခီပညီန့ၣ် ပကတဲလဲၣ် ပတအဲၣ်ဒိးကွၢ်ဆၢၣ်မဲာ်တၢ်လၢၤဘၣ်, ပသူၣ်လီၤဘှံးသးလီၤတီၤလံ, တၢ်ဘှံးပသးလံ, အဝဲန့ၣ်မ့ၢ်တၢ်လီၤဘှါအတၢ်မ့ၢ်တၢ်လၢပတၢ်အိၣ်မူအပူၤ. အဃိသတးန့ၣ်ဒီး ဖဲလၢပလဲၤခီဖျိဘၣ်တၢ်အပတီၢ်, ဖဲလၢပလီၤဘှံးလီၤဘှါန့ၣ် ကစၢ်ယွၤန့ၣ်မ့ၢ်ပဂီၢ်လီၤန့ၣ် အဝဲပာ်လီၤန့ၢ်စ့ၢ်ကီးပှၤ ပှၤလၢကမၤစၢၤပှၤ, ပှၤလၢကအိၣ်လၢပကပၤ, ဒီးကဟ့ၣ်ဂံၢ်ဟ့ၣ်ဘါပှၤ, အဘူးကတၢၢ် ပတၢ်အိၣ်ဖှိၣ်ဘၣ်. တၢ်အိၣ်ဖှိၣ်န့ၣ် အဝဲမ့ၢ်ကစၢ်ယွၤအတၢ်ဟ့ၣ်ပှၤ လၢကကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပဝဲကစၢ်အဖိမုၣ်ဖိခွါသ့ၣ်တဖၣ်အဂီၢ်. ဘၣ်မနုၤဃိလၢ ပတဲဝဲဒၣ်တၢ်ကတိၤဝဲအံၤလဲၣ်န့ၣ် ပမ့ၢ်ကွၢ်အဘူးကတၢၢ်လၢညါ COVID ဘၣ်နီၤ. COVID န့ၣ် အဝဲ ဖဲလၢပှၤဘၣ် COVID အခါန့ၣ် ပှၤလီၤဘှံးလီၤဘှါဒီးပှၤပျံၤပှၤဖုးတၢ်. နာ်သက့န့ၣ်ဒီး ပထံၣ်ဘၣ်လၢခရံာ်တၢ်အိၣ်ဖှိၣ် အိၣ်ဒီးတၢ်ဆၢကတီၢ်, အိၣ်စ့ၢ်ကီးဒီးတၢ်မၤဂ့ၤမၤဘျုး, ပလဲၤနုာ်လၢပှၤဟံၣ်မ့ၢ်တသ့ဒၣ်က့ၤန့ၣ် ခိၣ်နၢ်သ့ၣ်တဖၣ် အဝဲသ့ၣ်သုးကျဲၤကတဲာ်ကတီၤဝဲဒၣ် တၢ်အီၣ်တၢ်အီ ဒီးဟဲဘျၣ်လီၤဝဲဒၣ်လၢဟံၣ်မဲာ်ညါ တၢ်သ့ၣ်တဖၣ်အံၤဘၣ်နီၤ. တၢ်သ့ၣ်တဖၣ်အံၤန့ၣ် အဝဲအံၤန့ၣ် ဖဲလၢပလီၤဘှံးလီၤဘှါလၢပတၢ်လဲၤခီဖျိအဆၢကတီၢ် ကစၢ်ယွၤပာ်လီၤန့ၢ်ပှၤ ပခရံာ်တၢ်အိၣ်ဖှိၣ် လၢပကမၤသကိးတၢ် အဝဲအံၤန့ၣ်အဘူးကတၢၢ်လီၤ. အဃိသတးန့ၣ်ဒီး သရၣ်တဂၤအုၣ်အသးလၢယနၢ်ဟူဘူးဘၣ်ဒီးအဝဲတဲဝဲဒၣ် လၢ COVID အခါန့ၣ်ဒီး ပှၤအါဂၤမ့ၢ်တူၢ်ဘၣ်တၢ်ဒ်လဲၣ်ဒ်လဲၣ်နာ်သက့န့ၣ် သးန့ၣ်သးပျီၣ်ဒိၣ်မးလီၤ. သးပျီၣ် သးခုအခီပညီန့ၣ် ဖဲလၢ COVID မးန့ၣ် ပှၤမ့ၢ်နၢ်ဟူလၢဟံၣ်ဝဲန့ၣ်လီၤ, ပှၤအိၣ်တဆူၣ်ဘၣ်လီၤန့ၣ် ဟံၣ်ကိးဟံၣ်ဒဲးန့ၣ် အလဲၤပှ့ၤပသ့တၢ်အီၣ်တၢ်အီ ကသံၣ်ကသီ တၢ်လၢပှၤတဂၤန့ၣ် လိၣ်ဘၣ်ဝဲဒၣ်လၢ တၢ်အိၣ်ဆူၣ်အိၣ်ချ့အဂီၢ်ခဲလၢာ်န့ၣ် အဝဲသ့ၣ်လဲၤပာ်ဝဲဒၣ်လၢဟံၣ်မဲာ်ညါ ဘျီဃီန့ၣ် တ့ဘၣ်ဝဲဒၣ် ပဟဲဆှၢန့ၢ်နၤတၢ်ဝဲအံၤနီၤ ဟဲဟံးလၢတၢ်မဲာ်ညါ ဘျီန့ၣ် ပဝဲန့ၣ် ပဟံၣ်ဖိဃီဖိန့ၣ် ပဘၣ်ကွၢ်ဆၢၣ်မဲာ် COVID န့ၣ် တမ့ၢ်အီၤဒိၣ်ဒိၣ်မုၢ်မုၢ်ဘၣ်. နာ်သက့န့ၣ် ပှၤဟဲ ပှၤအါဂၤအတၢ်ဟဲဟ့ၣ်န့ၣ် သးတအီၣ်ဘူးဘၣ်ကိၢ်အီၤဒီးသးအီၣ်ဘူးဘၣ်, တၢ်လၢသးတထံၣ်ဘူးဘၣ်အီၤဒီးသးထံၣ်ဘူးဘၣ်, ဒီးဖဲန့ၣ်န့ၣ် အဒိၣ်ကတၢၢ်သးပလၢၢ်ဘၣ်. တၢ်လၢတၢ်အိၣ်ဖှိၣ်န့ၣ် မ့ၢ်တၢ်ဒ်အံၤလီၤမးလဲၣ်န့ၣ် သးပလၢၢ်ဘၣ်ဝဲဒၣ် ဖျိဖျိဖျါဖျါ လၢတၢ်လဲၤခီဖျိဝဲန့ၣ်အဖီခိၣ်. အဃိသတးဒီး သးပလၢၢ်ဘၣ်က့ၤလၢ တၢ်လၢတၢ်မၤလိ တၢ်အိၣ်မူ ကိးနံၤဒဲး ဒီးတၢ်လဲၤခီဖျိတခါဘၣ်တခါအဖီခိၣ်န့ၣ် ကစၢ်ယွၤန့ၣ် သိၣ်လိပှၤလီၤန့ၣ် သးနၢ်ပၢၢ်က့ၤ ဒီးသးထံၣ်က့ၤလၢညါခီန့ၣ် သးတပလၢၢ်ဘၣ် တၢ်အိၣ်ဖှိၣ်အတၢ်မ့ၢ်တၢ်လီၤတံၢ်လီၤဆဲးနာ်သက့နီၤ ခီဖျိလၢ COVID အတၢ်မၤအဃိသတးန့ၣ် သးထံၣ်ဘၣ်က့ၤဝဲနီၤ သးပလၢၢ်ဘၣ်က့ၤ. အဃိသတးန့ၣ်ဒီး ပမ့ၢ်ကွၢ်ဝဲဒၣ် လံာ်စီဆှံအပူၤနာ်က့န့ၣ် စီၤဒၤဝံး, စီၤဒၤဝံးအနီၢ်ကစၢ်ဒၣ်ဝဲ လၢလံာ်ခံၡမူၤအ့လး 21 အဆၢဖိ 15 ဖဲန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ စီၤဒၤဝံး လဲၤလီၤဒီးအခ့အပှၤအိၣ်ဒီးအီၤ, ဒီးဒုးသုးဒီးပှၤဖလ့ၡသးဖိ, ဒီးစီၤဒၤဝံးလီၤဘှါဝဲလီၤ. လံာ်စီဆှံပာ်ဖျါထီၣ်ဝဲဒၣ် တၢ်လၢ ပမ့ၢ်ကွၢ်စီၤဒၤဝံးအတၢ်အိၣ်မူန့ၣ် ပထံၣ်အီၤဒ်အမ့ၢ်ပှၤတဂၤလၢ အသ့ၣ်ညါကစၢ်ယွၤ, လဲၤတၢ်ဒီးကစၢ်ယွၤ, ပာ်ဒိၣ်ကစၢ်ယွၤ, အဃိသတးန့ၣ် ပကွၢ်အီၤစိၤမၤသးဒ်သိးလၢ အဝဲန့ၣ်မ့ၢ်ပှၤတဂၤလၢ ပဘၣ်ကွၢ်လိအီၤ, ပဘၣ်ကွၢ်လိအီၤ ပဘၣ်ဟံးန့ၢ်တၢ်မၤလိလၢအဝဲအအိၣ်. နာ်သက့န့ၣ်ဒီးအဝဲနာ်က့ လီၤဘှါ, လီၤဘှါဝဲသ့, ပျံၤတၢ်သ့, ဘၣ်ယိၣ်ဘၣ်ဘီတၢ်သ့, အဃိသတးလၢလံာ်ထါစံးထီၣ်ပတြၢၤ 56 ဖဲန့ၣ် စီၤဒၤဝံး အနီၢ်ကစၢ်ဒၣ်ဝဲလၢအဆၢဖိ 3 န့ၣ် ပာ်ဖျါဝဲဒၣ်, မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. ဖဲအံၤန့ၣ် ပကထံၣ်ဘၣ် အဝဲအနီၢ်ကစၢ်ဒၣ်ဝဲအတၢ်လီၤဘှါ, အတၢ်ပျံၤတၢ်ဖုး, အတၢ်ဘၣ်ယိၣ်ဘၣ်ဘီ, လ့အီၤန့ၣ်တခီပၤန့ၣ် ပှၤဃုမၤသံအီၤ, လ့အီၤတခီပၤန့ၣ် လဲၤတုၤအီၤန့ၣ် လဲၤတုၤလၢပှၤဖလ့ၡသးအအိၣ်, တၢ်ဝဲန့ၣ်မ့ၢ်တၢ်လီၤပျံၤလီၤဖုးလီၤဘၣ်ယိၣ်, ထီဘိစ့ၢ်ကီး ပမၤလိန့ၢ်တၢ်. နာ်သက့နီၤ ပအဲၣ်ဒိးတဲလၢ အဝဲအတၢ်အိၣ်မူဒၣ်လဲာ်န့ၣ် မ့ၢ်ပှၤတဂၤလၢ အသန့ၤအသးလၢကစၢ်ယွၤလီၤ. ကစၢ်ယွၤန့ၣ်မ့ၢ်လၢယဂီၢ်လီၤန့ၣ် အၢၣ်လီၤတူၢ်လိာ်ဝဲဒၣ်က့ၤန့ၣ် တၢ်လီၤဘှံးလီၤတီၤ, တၢ်လီၤဘှါ, ဒီးတၢ်ကွၢ်ဆၢၣ်မဲာ်လၢအကီအခဲလၢအတၢ်အိၣ်မူအပူၤန့ၣ် အဝဲလဲၤခီဖျိဘၣ်ဝဲ, ဒီးဘၣ်လဲၤခီဖျိဝဲန့ၣ် ပထံၣ်ဘၣ်ဝဲဒၣ်ဖျိဖျိဖျါဖျါ. နာ်သက့န့ၣ်ဒီး ဖဲလၢ စီၤဒၤဝံး အနီၢ်ကစၢ်ဒၣ်ဝဲလီၤဘှါအဆၢကတီၢ်န့ၣ် စီၤအဘံၡဲးမၤစၢၤအီၤ, ဖဲန့ၣ်န့ၣ် တၢ်မၤစၢၤအလီၢ်အိၣ်ထီၣ်ဝဲဒၣ်, မ့ၢ်တဟဲခီဖျိသးလၢ ပကတဲလဲၣ် ကစၢ်ယွၤအအိၣ်, ကစၢ်ယွၤဟဲလီၤတဘျီဃီဒီး မၤစၢၤပှၤနာ်သက့န့ၣ်ဒီး ခီဖျိလၢပှၤတဂၤဘၣ်တဂၤ, ခီဖျိလၢဟံၣ်ဖိဃီဖိတဒူၣ်, ခီဖျိလၢကရူၢ်ကရၢ, ခီဖျိလၢတၢ်အိၣ်ဖှိၣ်, အဝဲအံၤန့ၣ် ပဒိးန့ၢ်ဘၣ်စဲဃဲၤ ယွၤအတၢ်မၤစၢၤ လၢပတၢ်အိၣ်မူအပူၤန့ၣ် အဝဲအံၤပဒိးန့ၢ်ဘၣ်စဲဃဲၤသးအတၢ်ဂံၢ်တၢ်ဘါ ဖျိဖျိဖျါဖျါ ဒီးလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးဒီး တဘျီဘျီန့ၣ် ပဆိကမိၣ်လၢ ပတၢ်ကွၢ်ဆၢၣ်မဲာ်အံၤန့ၣ် ကီဝဲလီၤ, ယလီၤဘှါယဲလီၤ. နာ်သက့န့ၣ်ဒီး ထီဘိန့ၣ် တၢ်လၢပဝဲပပာ်သူၣ်ပာ်သးန့ၣ် ပတၢ်မ့ၢ်တၢ်ခဲလၢာ်န့ၣ် ကစၢ်ယွၤသ့ၣ်ညါ, ယကဘၣ်တဲကစၢ်ယွၤ, ဒီးကစၢ်ယွၤန့ၣ် ကမၤတၢ်လၢယဂီၢ်. ဘၣ်ဆၣ် ဒ်သိးလၢပဝဲ ပှၤမၤတၢ်သးခုကစီၣ်ဘၣ်နီၤ, ပမ့ၢ်သးကလဲၤတၢ်တတီၤဂ့ၤတတီၤဂ့ၤန့ၣ် ပသးန့ၣ်မၤသး ပှၤ ပှၤလၢကဘၣ်မၤတၢ်လၢယလီၢ်ခံန့ၣ် ကဘၣ်အိၣ်ဘၣ် သးတမံၤဝဲန့ၣ်, ဒီးဖဲန့ၣ်န့ၣ် ပတဲဘၣ်ဝဲဒၣ် ပဒီပုၢ်ဒီဝဲၢ် ပဟံၣ်ဖိဃီဖိ, ဒီးပခိၣ်ပနၢ် ပသရၣ်သမါ, သ့ၣ်နီၣ်ယၤလၢတၢ်ထုကဖၣ်, ယကဘၣ်လဲၤဖဲအံၤ ယကဘၣ်မၤဖဲအံၤ, စီၤဖဲန့ၣ်တၢ်လၢ ပသ့ၣ်ညါပတၢ်မ့ၢ်တၢ်တခါန့ၣ် ပှၤကညီန့ၣ် ပလဲၤတၢ်တဂၤတသ့ဘၣ်, ပမူတဂၤတသ့ဘၣ်. ပဟဲအိၣ်ဖျဲၣ်ထီၣ်ဒုန့ၣ် ခီဖျိလၢ ပဟဲအိၣ်ဖျဲၣ်ထီၣ်တဂၤ, ပှၤတနီၤနီၤဒုဒီးမ့ၢ်အိၣ်ဖျဲၣ်အမၤပူၤဒီးကဟဲအိၣ်ဖျဲၣ်ထီၣ်ခံဂၤ, ဘၣ်ဆၣ်သနာ်က့နီၤ ယအဲၣ်ဒိးတဲလၢ ပတၢ်အိၣ်မူပတၢ်လဲၤန့ၣ် ပမူတဂၤတသ့ဘၣ်. ငါဆိုတဲ့စိတ်ပေါ့နော်, ယၤတဂၤ, ယမၤတၢ်သ့လီၤ, ယလဲၤတၢ်သ့လီၤ, တလိၣ်မတၤမးမၤစၢၤယၤဘၣ်, တလိၣ်မတၤမး အိၣ်လၢယလီၢ်ခံဘၣ်, တလိၣ်မတၤမးအိၣ်လၢယကပၤ, အဝဲအံၤတသ့ဘၣ်. အဝဲအံၤန့ၣ် ကစၢ်ယွၤတသးလီစ့ၢ်ကီးဘၣ်. ကစၢ်ယွၤအတၢ်မ့ၢ်တၢ်, ဒီးကစၢ်ယွၤအတၢ်သိၣ်လိ လၢနဲၣ်လိပှၤ လၢသိၣ်လိပှၤ လၢကိးနံၤဒဲးပတၢ်အိၣ်မူအပူၤ, ဒ်စီၤဒၤဝံးအနီၢ်ကစၢ်ဒၣ်ဝဲအသိး, အတၢ်လဲၤခီဖျိ အိၣ်ဒီးတၢ်မၤစၢၤအီၤ, အိၣ်ဒီးပှၤလၢကအံးထွဲကွၢ်ထွဲအီၤ, အဝဲအၢၣ်လီၤဝဲကစီဒီး, ယွၤမ့ၢ်ယဂီၢ်လီၤန့ၣ် အၢၣ်လီၤဝဲနာ်သက့န့ၣ်ဒီး တၢ်မၤစၢၤဒုဒီး ကစၢ်ယွၤဟ့ၣ်ပှၤ, ဒ်အမ့ၢ်ပတၢ်အိၣ်ဖှိၣ်, ဒ်အမ့ၢ်ပဟံၣ်ဖိဃီဖိ, ဒ်အမ့ၢ်ပတံၤသကိး, ဒ်အမ့ၢ်ပှၤလၢအသူၣ်အိၣ်သးအိၣ်ပှၤ တဂၤဘၣ်တဂၤန့ၣ် ပဘၣ်ဘၣ်ထွဲလိာ်သကိးပသးန့ၣ်လီၤ. အဃိသတးန့ၣ် ပတၢ်အိၣ်မူန့ၣ် ကစၢ်ယွၤဟ့ၣ်ပှၤ တၢ်သိၣ်လိ, တၢ်မၤလိ ကိးနံၤဒဲးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အကတၢၢ် ခံမံၤအကတၢၢ်တမံၤစ့ၢ်ကီးန့ၣ်လီၤ. ပတၢ်အိၣ်မူ ပတၢ်လဲၤခီဖျိအပူၤန့ၣ် လၢတၢ်မၤလိအပူၤဒၣ်လဲာ်န့ၣ် ပဘၣ်သ့ ဟံးဃာ်ပတၢ်မ့ၢ်တၢ်ဘၣ်နီၤ. ပတၢ်မၤလိ, တၢ်တခါအံၤန့ၣ် ကစၢ်ယွၤသိၣ်လိယၤလံ, ဘၣ်ဆၣ်ပဘၣ်သ့ဟံးဃာ်ပတၢ်မ့ၢ်တၢ်. ဒ်သိးလၢညါ ပမၤလိတၢ်ဘၣ်နီၤ, ပမၤလိတၢ်ပစိၤန့ၣ် ပမ့ၢ်တဲလၢအခဲအံၤန့ၣ် ပဖိသ့ၣ်တဖၣ် ဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤအါမး, ဘၣ်ဆိၣ်ဂ့ၤအဆါတဖၣ်အဆါလီၤ. ဘၣ်ဆၣ်ပမ့ၢ်ကွၢ်လၢပဝဲပစိၤအခါန့ၣ် ပမိၢ်ပပၢ်န့ၣ် ကတဲပှၤ သုဘၣ်ဆိၣ်ဂ့ၤဒိၣ်မးလီၤ. လၢပဝဲပစိၤအခါမ့ၢ် ပဘၣ်အိၣ်ဒ်အံၤ, ပဘၣ်မၤလိဘၣ်တၢ်ဒ်အံၤ, ဘၣ်ဆၣ်လၢဝဲပစိၤအီၤန့ၣ် ပမိၢ်ပပၢ်သ့ၣ်ထံၣ်လၢပဘၣ်ဆိၣ်ဂ့ၤ. အခဲအံၤန့ၣ် တုၤလၢပဖိပလံၤအစိၤမ့ၢ်န့ၣ် ပထံၣ်ကဒီး, ပထံၣ်ကဒီးလၢပဖိပလံၤဒဲးန့ၣ် ဘၣ်ဆိၣ်ဂ့ၤဒိၣ်န့ၢ်ပှၤဒံး. လၢညါပမၤလိတၢ်လၢတီၤကၠိမ့ၢ်ဂ့ၤ, ပမၤလိတၢ်လၢ လံာ်စီဆှံကၠိမ့ၢ်ဂ့ၤန့ၣ် ပတၢ်ကွၢ်ဆၢၣ်မဲာ်ဘၣ်နီၤ. ဖဲန့ၣ်အခါစိၤ ပဟံၣ်ဖိဃီဖိန့ၣ် တမ့ၢ်ပှၤလၢ အဒိၣ်ဒိၣ်မုၢ်မုၢ်ဘၣ်အဃိန့ၣ် ပမ့ၢ် ပမိၢ်ပပၢ်သ့ၣ် မ့ၢ်လဲၤလီၤပျီပူၤ အကးန့ၢ်ပှၤညၣ်တဂၤတဘ့ၣ်, ဒီးနီၣ်တုာ်အလိၤန့ၣ် အအိၣ်ဒီး ပမံၤဘၣ်နီၤ, ပှၤကွဲးကးန့ၢ်ပှၤ နီၢ်မတၤ စီၤမတၤ ဒ်န့ၣ်စ့ၢ်ဘၣ်. ဘီဃီန့ၣ် မုၢ်ဆ့ၣ်လီၤဂီၤခီန့ၣ် ပမိၢ်ပပၢ်သ့ၣ်လဲၤတၢ်လီၤ. လဲၤတၢ်ဒီးပဘၣ်အီၣ်လီၤမ့ၤ, မ့ၤဝါလၢညၣ်ကးဖိ, ဒီးတဘျီဘျီန့ၣ် သိအံသၣ်န့ၣ် ပအီၣ်ဘဲဒိၣ်မး, သိဖိမ့ၢ်ပာ်တစဲန့ၣ် ပအီၣ်မ့ၤအယၣ်သၣ်အိၣ်နီၤ, ဒီးပအီၣ်သိဘီန့ၣ် သိလၢာ်ဘီန့ၣ် ပှၤပာ်ခူသူၣ်ကဒီးသိ, သုအီၣ်သိ, သိန့ၣ်အပှ့ၤဒိၣ်အီၤတဂ့ၤ, လၢတၢ်အိၣ်ဆူၣ်အိၣ်ချ့အဂီၢ်တဂ့ၤဘၣ်. လံအီၤန့ၣ် နမ့ၢ်စံးဘီအီၤဘၣ်သိဖိတစဲလၢအံသၣ်ဖိဧါ, မ့တမ့ၢ်ဘၣ်သိဖိတစဲလၢညၣ်အုၣ်ထံမွဲသၣ်, ဟ့ၣ် နအီၣ်မ့ၤန့ၣ် ဘဲဒိၣ်မး, နာ်က့ခဲအံၤနၤနၤယၤယၤပဖိ စံးဘီဒီးကွၢ်သိအံသၣ်မး တမ့ၢ်ကအီဒီးအထးခိၣ်လၢၤဘၣ်. တၢ်လၢပအဲၣ်ဒိးတဲဘၣ်နီၤ, တၢ်လဲၤခီဖျိ တၢ်မၤလိ လၢပမၤန့ၢ်အီၤအပူၤဒၣ်လဲာ်န့ၣ် ပဘၣ်သ့ဟံးဃာ်က့ၤ ပတၢ်မ့ၢ်တၢ်အခီပညီန့ၣ် ပဝးမမ့ၢ်န့ၣ် ပသုတသးပ့ၤနီၣ် ပတၢ်အိၣ်မူ လၢအလဲၤပူၤကွံာ်မ့ၢ်ဂ့ၤ, ဆၢကတီၢ်ခဲအံၤလၢပတၢ်ဘၣ်ဘျုးဘၣ်ဆိၣ်ဂ့ၤအဖီခိၣ်ဒၣ်လဲာ် ပသုတသးပ့ၤနီၣ်က့ၤ ကစၢ်ယွၤအတၢ်မၤလၢပဂီၢ်, ကစၢ်ယွၤအတၢ်ဆိၣ်ဂ့ၤလၢပဂီၢ်တဂ့ၤအဂီၢ်န့ၣ် အဝဲအံၤမ့ၢ်တၢ်အကါဒိၣ်ဒိၣ်မး. ဘၣ်မနုၤဃိလဲၣ်န့ၣ် တၢ်လၢပှၤကညီန့ၣ် ပမ့ၢ်ပှၤဂံၢ်စၢ်ဘါစၢ်, အဃိသတးန့ၣ် တဘျီဘျီန့ၣ် ပယီၤဖိတၢ်ကတိၤတဲဝဲဒၣ် အောက်ခြေလွတ် နီၤ, ဖဲလၢ ပအိၣ်ဘၣ်ဒ်အံၤ ပအီၣ်ဘၣ်ဒ်အံၤဆၢကတီၢ်ဘီ တၢ်ဝဲန့ၣ်အီၣ်တဘဲလၢၤဘၣ်. နီၢ်နီၢ်န့ၣ် တၢ်ဝဲန့ၣ်န့ၣ် လၢညါ ပနီၢ်ဆံးအခါဒၣ်လဲာ် ပဆၢအီၣ်ဘၣ်န့ၣ် ပတအီၣ်ဘၣ်ဘၣ်. တၢ်သ့ၣ်တဖၣ်အံၤဘၣ်နီၤ အဝဲအံၤန့ၣ်မ့ၢ်တၢ်အဘူးကတၢၢ်ဖိတခါ လၢပဟံးန့ၢ်လၢ ပတၢ်အိၣ်မူ အတၢ်လဲၤခီဖျိအတၢ်မၤကွၢ်အပူၤဘၣ်. အဃိသတးန့ၣ် ပမ့ၢ်ကွၢ်ဝဲဒၣ်လၢ လံာ်ဒၤနံးယ့လးအပူၤစ့ၢ်ကီး, ဒၤနံးယ့လးအနီၢ်ကစၢ်ဒၣ်ဝဲ ဖဲလၢအဝဲဘၣ်လဲၤခီဖျိ ကွၢ်ဆၢၣ်မဲာ်ဝဲဒၣ် နုာ်လီၤဘၣ်လံလၢ ခ့ယုၢ်ကပိာ်လံ, ပမ့ၢ်တဲလၢအဖုၣ်န့ၣ် အဝဲနုာ်လီၤဘၣ်လၢခ့ယုၢ်ကပိာ်လံ, ဒီးဖဲန့ၣ်န့ၣ် တၢ်လၢအဝဲအတၢ်စံးတၢ်ကတိၤလၢအပာ်ဖျါထီၣ်ဝဲ, ဒီးတၢ်လၢအဝဲဟ့ၣ်ပှၤတၢ်မၤလိဘၣ်နီၤ, အဝဲအတၢ်ကတိၤလၢပာ်သူၣ်ပာ်သးဝဲ ဒီးကဲထီၣ်ကဆှဲကဲသးအတၢ်ဂံၢ်တၢ်ဘါ, လၢဒၤနံးယ့လး အဆၢဒိၣ် 6 ဘၣ်ယၤကမ့ၢ်ဖဲန့ၣ် ပကွၢ်ဝဲဒၣ်အဝဲအတၢ်အိၣ်မူန့ၣ် ပဒိးန့ၢ်ဘၣ်စဲဃဲ တၢ်ဂံၢ်တၢ်ဘါဖးဒိၣ်မ့ၢ်နီၤ. လၢလံာ်ဒၤနံးယ့လးအဆၢဒိၣ် 6 အဆၢဖိ 16, 17 တုၤလၢ 22 ဖဲန့ၣ်, ပမ့ၢ်ဖး, စီၤပၤဒ်န့ၣ် ကိၢ်ဝီၤတၢ်လီၤ. ပှၤတ့ၢ်လီၤ စီၤဒၤနံးယ့လးလၢခ့ယုၢ်လံ, ခ့ယုၢ်ကပိာ်လံ, ခ့ယုၢ်ကအီၣ်အီလီၤ. နာ်သက့န့ၣ် စီၤပၤနာ်သက့န့ၣ်ဒီး မ့ၢ်ပှၤတဂၤလၢအအဲၣ်ဘၣ်ဝဲဒၣ် စီၤဒၤနံးယ့လး, အဃိန့ၣ်ဒီးအဝဲ အသူၣ်ကိၢ်သးဂီၤ, လံာ်စီဆှံပာ်ဖျါဝဲဒၣ်လၢ တနံၤတစုစီၤပၤလဲၤဝဲဆူအနူၢ်ပူၤ, ဒီးဒုၣ်တၢ်အီၣ်တၢ်အီသီတနၤကျၢၤ, ဒီးပှၤတဟဲစိာ်ဘၣ်အသံၣ်မါတဖၣ်ဆူအအိၣ်ဘၣ်, ဒီးမံဝဲတန့ၢ်ဘၣ်လီၤ. အဝဲ သူၣ်ကိၢ်သးဂီၤဝဲဒၣ် လၢစီၤဒၤနံးယ့လးန့ၣ် မ့ၢ်ကမၤအသးဒ်လဲၣ်. တၢ်ဝဲအံၤတၢ်လဲၤခီဖျိဝဲအံၤ, နာ်သက့န့ၣ်ဒီး ဖဲလၢအဝဲဂဲၤဆၢထၢၣ်လၢဂီၤဂီၤ, ဒီးဖဲလၢအဝဲလဲၤကိးဝဲဒၣ် စီၤဒၤနံးယ့လးအဆၢကတီၢ်န့ၣ် စီၤဒၤနံးယ့လးန့ၣ် ကိး အတၢ်ကိးဆၢက့ၤအီၤ အတၢ်တဲအီၤ, နကစၢ်လၢအမူဝဲတဂၤ, နကစၢ်လၢနမၤအတၢ်တထံၣ်ဃီန့ၣ် မၤပူၤမၤဖျဲးနၤလၢခ့ယုၢ်တဖၣ်သ့စ့ၢ်ကီးဧါ. ဖဲန့ၣ်န့ၣ် စီၤဒၤနံးယ့လးစံးဘၣ်အီၤ, စီၤပၤဧၢ, မ်နမူလီၤထူလီၤယိာ်တက့ၢ်. ယကစၢ်မၢအကလူးတဖၣ်, အကလူးတဂၤဒီးမၤကျၢၤတံၢ်ခ့ယုၢ်အထးခိၣ်, ဒီးအဝဲသ့ၣ်တမၤအၢဘၣ်ယၤနီတမံၤဘၣ်. ဝံၤဒီးတၢ်ကတိၤလၢခံဖဲန့ၣ် တၢ်လၢပအဲၣ်ဒိးဟံးန့ၢ်တၢ်မၤလိဒီးပာ်သူၣ်ပာ်သး အဂ့ၢ်ဒ်အံၤ, တၢ်ဒဲးဘးတအိၣ်ဘၣ်လၢယလိၤလၢအမဲာ်ညါဘၣ်. ဒီးစီၤပၤဧၢ, ယတမၤစ့ၢ်ကီးဘၣ်တၢ်အၢလၢနမဲာ်ညါနီတမံၤဘၣ်. တၢ်ကတိၤဖိဝဲန့ၣ် စီၤဒၤနံးယ့လးအတၢ်လဲၤခီဖျိတပတီၢ်တပတီၢ်ခဲလၢာ်ခဲဆ့, ဒီးတုၤလၢအပတီၢ်ဝဲအံၤ, တုၤလၢအပတီၢ်ဝဲအံၤ ယအဲၣ်ဒိးတဲလၢစီၤဒၤနံးယ့လး အအောက်ခြေတလိၣ်ဘၣ်. ကစၢ်ယွၤလ့ၤတၢ်ဒီးအီၤအဖီခိၣ်န့ၣ် အဝဲဟံးဃာ်ဂၢၢ်ကျၢၤဝဲဒၣ်အတၢ်မ့ၢ်တၢ်, လၢတၢ်ပာ်သူၣ်ပာ်သးမ့ၢ်ဂ့ၤ, လၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်အိၣ်မူသကဲးပဝးမ့ၢ်ဂ့ၤ, အဝဲတဲဝဲဒၣ် ကစၢ်ဧၢ, စီၤပၤဧၢ, စီၤပၤဧၢ, ယတမၤစ့ၢ်ကီးတၢ်အၢလၢနမဲာ်ညါနီတမံၤဘၣ်. အဝဲလီၣ်ဖျါထီၣ်အတၢ်မ့ၢ်တၢ် ဘၣ်ပမ့ၢ်ဆိကမိၣ်ကွၢ်က့ၤလၢ ပမ့ၢ်ဆိကမိၣ်အါထီၣ်က့ၤတကျိၤန့ၣ် ဘၣ်သ့ၣ်သ့ၣ်ပမ့ၢ်အိၣ်ဘၣ်ဖုးစီၤဒၤနံးယ့လးလီၤ. ပကတဲ, နဆိကမိၣ်ယၤမတၤလဲၣ်, ယကစၢ်လၢယဘါအီၤမၤစၢၤယၤ နထံၣ်လံဧါ, နမဲာ်ချံန့ၣ်နထံၣ်လံဧါ, အိးထီၣ် အဒိဘၣ်နီၤ လၢပသးဘၣ်. စီၤပၤန့ၣ်အဲၣ်အီၤ အဝဲနာ်က့အဲၣ်စီၤပၤ, ဘၣ်ဆၣ်အတၢ်မ့ၢ်တၢ် လၢတၢ်ဝဲန့ၣ်အပူၤဒၣ်လဲာ်န့ၣ် အိၣ်မူဝဲသိၣ်သိၣ်သ့သ့ဖိ, ဒီးကတိၤတၢ်ဒၣ်လဲာ်န့ၣ် ကတိၤဝဲသ့သ့ဘၣ်ဘၣ်ဖိ, လၢတၢ်အံၤအဖီခိၣ်န့ၣ် ပထံၣ်ဘၣ်, ဒီးပမၤလိန့ၢ်တၢ်လၢစီၤဒၤနံးယ့လးအအိၣ်, အဝဲစ့ၢ်ကီးန့ၣ် ကစၢ်ယွၤမ့ၢ် ပှၤလၢအမၤစၢၤအီၤ, ကစၢ်ယွၤမ့ၢ်ပှၤလၢအဒုးထူၣ်ဖျဲးအီၤ, ယွၤမ့ၢ်ပှၤလၢအဂီၢ်, လၢအဝဲအဂီၢ်, လၢပဂီၢ်, ဘၣ်ဆၣ်သနာ်က့ဒီး စီၤဒၤနံးယ့လးအတၢ်အိၣ်မူ အောက်ခြေတလိၣ်ဘၣ်, လၢတၢ်စံးတၢ်ကတိၤဒၣ်လဲာ်န့ၣ် ကတိၤဝဲသ့သ့ဘၣ်ဘၣ်, ကတိၤဝဲပှဲၤဒီးတၢ်သယုၢ်သပှၢ်, ကတိၤဝဲပှဲၤစ့ၢ်ကီးဒီး ကစၢ်ယွၤအလၤကပီၤအိၣ်ဖျါထီၣ်လၢအဝဲအတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ် ပမၤလိဒၣ်တၢ်ဂ့ၢ်ဖိယိယိဖိလီၤ. ယွၤမ့ၢ်ပဂီၢ်လီၤ. ယွၤမ့ၢ်ယတၢ်လီၤ ပတဲသ့. ကိးဘၣ်ဒၣ်လဲာ်န့ၣ် ပတဲသ့. ကစၢ်ယွၤန့ၣ်မ့ၢ်ယတၢ်လီၤ. ကစၢ်ယွၤန့ၣ်မ့ၢ်ယဂီၢ်လီၤ. လၢဖဲလၢပလီၤဘှါအဆၢကတီၢ်, ဖဲလၢတၢ်ကီတၢ်ခဲအဆၢကတီၢ်, ကစၢ်ယွၤအိၣ်ဒီးပှၤ, ခီဖျိအကလူးလၢအမ့ၢ်ခရံာ်တၢ်အိၣ်ဖှိၣ်, လၢအမ့ၢ်ဟံၣ်ဖိဃီဖိ, လၢအမ့ၢ်ပှၤတဂၤဘၣ်တဂၤ, ဒီးလၢအမ့ၢ်ပှၤလၢအသူၣ်အိၣ်သးအိၣ်ပှၤ, ပှၤလၢအအဲၣ်ပှၤ, ကစၢ်ယွၤမ့ၢ်ပဂီၢ် ကဲထီၣ်စ့ၢ်ကီးတၢ်မၤစၢၤ, ဒီးလၢခံတခါန့ၣ် တၢ်မၤစၢၤတၢ်ကွၢ်ဆၢၣ်မဲာ်မ့ၢ်ကီထဲလဲၣ်, ကစၢ်ယွၤအိၣ်ဒီးနၤထဲလဲၣ်နာ်သက့န့ၣ်ဒီး တဘၣ်သးပ့ၤနီၣ်နတၢ်မ့ၢ်တၢ် ဒ်နမ့ၢ်ခရံာ်ဖိတဂၤအသိးတဂ့ၤ. အၢၣ်လီၤတူၢ်လိာ်ကစၢ်ယွၤအတၢ်မ့ၢ်တၢ်, ဒီးဒ်လံာ်ရိမ့ၤ 8:31 တဲဘၣ်ပှၤ, ယွၤမ့ၢ်အိၣ်လၢပဂီၢ်ဒီး မ့ၢ်မတၤကထီဒါပှၤတဂၤလဲၣ်. အဝဲအံၤန့ၣ်မ့ၢ် တနံၤညါအံၤ ယွၤအကလုၢ်ကထါတၢ်မ့ၢ်တၢ်တီလၢပဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပတၢ်အိၣ်မူကိးနံၤဒဲးန့ၣ် ကစၢ်ယွၤဟ့ၣ် ဟ့ၣ်ပှၤတၢ်မၤလိန့ၣ်လီၤ. လၢတၢ်အံၤအဖီခိၣ် ပကသ့မူဒီးယွၤ, ပကသ့လဲၤဒီးယွၤ, ဒီးဟံးန့ၢ်သးတၢ်ဂံၢ်တၢ်ဘါ, ဒီးအိၣ်မူကဲထီၣ်တၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. တၢ်ဘျုးဒိၣ်မးလီၤ. အခဲအံၤပကနၢ်ဟူဘၣ်တၢ်သးဝံၣ်လၢပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လီၤ.